စူၤလၢကီး စူၤလၢကီး ဒီပုၢ်ဒီဝဲၢ်. ဘီသိၣ် ဘီသိၣ်, ထါကစီၣ်ဟဲလီၤဒီးလံနီၤ, ထါကစီၣ်, ထါကစီၣ်မ့ၢ်ဟဲဒီး, ထါကစီၣ်မ့ၢ်ဟဲဒီး ဘၣ်တဲတစဲးထါန့ၣ်. ထါကစီၣ်ဒီးတတဲတၢ်အါဘၣ်. အဲၣ်ဒိးတဲ, အဲၣ်ဒိးတဲနၢ်ပၢၢ်ပှၤကွၢ်တၢ်ဖိခဲလၢာ်နီၤ. ယၤဒ်ယတမ့ၢ်ပှၤသ့ပှၤဘၣ်ဘၣ်. ယတဲတၢ်နာ်က့တဘၣ်ခဲလၢာ်ဘၣ်. ယတမ့ၢ်ပှၤကူၣ်ဘၣ်ကူၣ်သ့ဘၣ်. ယမ့ၢ်ဒၣ်ပှၤကညီယိယိဖိတဂၤလီၤ. ယမ့ၢ်ပှၤလၢမၤလၢဂီၤအီၣ်လၢဟါလီၤ. နကွၢ်စးလၢလီၢ်ခံန့ၣ် မတၤတဂၤလဲၣ်. Conor McGregor. ဝဲဒၣ်ပကိးလီၤမံၤလၢဘီသိၣ်ဒီး တမ့ၢ်လၢပအိၣ်ဃံလီၤပသးတမ့ၢ်ဘၣ်. ဝဲဒၣ် ယတဲသုစ့စ့လီၤ. ယၤဒ်ယတမ့ၢ်ပှၤသ့ပှၤဘၣ်ဘၣ်. ယတမ့ၢ်ပှၤကူၣ်ဘၣ်ကူၣ်သ့ယဲဘၣ်. ယကဲပှၤကမျၢၢ်တဂၤလီၤ. နာ်က့သ့ၣ်ဒီး ပကဲထီၣ်ပှၤကညီဒီး ပတၢ်ဂ့ၢ်စံးဘၣ်ဆၣ်အိၣ်ပှၤဒဲးလီၤ. မ့ၢ်ဧါ. ဘၣ်ဃးလၢတၢ်ဂ့ၢ်မဟါတဟါန့ၣ် ယၤဒီးယကၠီဆံၣ်သးကၠီ, ပတဲအါလိာ်သးလၢ social media ပူၤ, ပအ့ၣ်လိာ်ပှၤလိာ်သး, ပဃ့ထိလိာ်သး, နာ်က့သ့ၣ်န့ၣ်, နာ်က့သ့ၣ်န့ၣ်, ယၤလၢကၠီဆံၣ်သးကၠီဒီး ခီဖျိလၢပတသ့ၣ်ညါလိာ်သး အဂ့ၢ်အကျိၤဒံးဘၣ်မး, ယကၠီဆံၣ်သးကၠီနာ်က့တသ့ၣ်ညါယၤယဲဘၣ်, ယၤနာ်က့တသ့ၣ်ညါယဲဘၣ်. လၢတၢ်ဂ့ၢ်အဃိသတးန့ၣ်ဒီး လၢတၢ်ဂ့ၢ်အဃိသတးန့ၣ် ပထံၣ်ကမၣ်လိာ်သး ခီဖျိတၢ်စံးတၢ်ကတိၤအဖီခိၣ်, အဝဲနာ်က့ ခီဖျိယလဲၤတဲအီၤအဃိသတးန့ၣ် အဝဲသးထီၣ်ယၤ ဒီးအဝဲအဲၣ်ဒိးက့ၤတဲက့ၤဒါယၤ, မ့ၢ်ယတူၢ်လိာ်လီၤ. ယၤန့ၣ်တဲသုဝံၤလံ, ယတမ့ၢ်ပှၤလၢအကျၢတၢ်ခဲလၢာ်တမ့ၢ်ယဘၣ်. မ့ၢ်ဧါ, ဘၣ်ဆၣ်ယၤန့ၣ် ယတဲသုစ့စ့လီၤ. ပှၤညီလၢဟဲဆဲးခွဲးတၢ်, ပှၤညီလၢအဲၣ်ဒိးတဲဟးဂီၤပှၤကညီ, အဝဲဒၣ်ဘၣ်ဃးလၢ မ့ၢ်ဧါ, ပှၤကညီတဒူၣ်ဂ့ၤတဒူၣ်ဂ့ၤ, ပှၤမ့ၢ်အဲၣ်ဒိး, ပှၤမ့ၢ်ဟဲဆဲးတိၢ်ဆဲးခွဲး, ပှၤမ့ၢ်တဲဟးဂီၤ, ပှၤမ့ၢ်တဲလီၤဖးဒီး အဝဲ ယဲဒၣ်ယကတဲကဒါအဝဲသ့ၣ်လီၤ. ယကတဲနၢ်ပၢၢ်လီၤ. တမ့ၢ်လၢယသူၣ်ထီၣ်သးထီၣ်အဃိ ယကတဲအဝဲသ့ၣ်တမ့ၢ်ဘၣ်. ယတဲအဝဲသ့ၣ်ဒ်သိးလၢ တဘၣ်တဲဟးဂီၤလိာ်သးဒံး, တဘၣ်တဲဆါလိာ်သးဒံး, မ့ၢ်ဧါ, ပကဲပှၤကညီဖိ ပထံပကီၢ်တအိၣ်ဘၣ်, ဖဲအိၣ်လၢပှၤထံပှၤကီၢ်, မ့ၢ်ဧါ. အဃိသတးန့ၣ် ပမ့ၢ်အ့ၣ်လိာ်ဝးလိာ်သးလၢပှၤထံပှၤကီၢ်မ့ၢ်ဂ့ၤ, ပမ့ၢ်အ့ၣ်လိာ်ဝးလိာ်သးလၢတၢ်လီၢ်တတီၤဂ့ၤတတီၤဂ့ၤ, ကလုာ်ဂၤန့ၣ် ကထံၣ်ဆံးပှၤလီၤ. ကလုာ်ဂၤန့ၣ် ကထံၣ်ဝဲဒၣ်လၢပှၤကညီဖိဒိၣ်အံၤန့ၣ် ထီဘိန့ၣ်အ့ၣ်လိာ်ဝးလိာ်သး, မ့ၢ်ဧါ, ထီဘိန့ၣ် အဲၣ်ဒိးဃုထံၣ်လိာ်သးတၢ်ကမၣ်. နာ်က့ယၤဒ်ယဃုထံၣ်ပှၤကညီတၢ်ကမၣ်နီတဂၤဘၣ်. ယဒ်သိးယတဲသုလီၤ. ပှၤကညီလၢအတဲတၢ် အမ့ၢ်ဆဲးခွဲးတၢ်, ပှၤကညီလၢအမ့ၢ်တဲဆဲးခွဲးတၢ်ဒီး ယၤဒီး အိၣ်ဒၣ်လၢယကတဲက့ၤအဝဲသ့ၣ် တဲနၢ်ပၢၢ်က့ၤအဝဲသ့ၣ်လီၤ. နာ်က့သ့ၣ်ဒီး တမ့ၢ်လၢ ယတဲအဝဲသ့ၣ်န့ၣ် တမ့ၢ်လၢယသးထီၣ်အဝဲသ့ၣ်အဃိယတဲသ့တမ့ၢ်ဘၣ်. ယအဲၣ်ဒိးလၢအဝဲသ့ၣ်ကနၢ်ပၢၢ်ဝဲဒၣ် ပှၤကညီဖိကဒဲကဒဲ ကနၢ်ပၢၢ်လိာ်သး, ပှၤကညီဖိကဒဲကဒဲ ကဃုသ့ၣ်ညါလိာ်သး, အဝဲဒၣ် ကဃုသ့ၣ်ညါလီၤတံၢ်လီၤဆဲးဝဲဒၣ်တၢ်ဂ့ၢ်တၢ်ကျိၤမ့ၢ်ဧါ. တၢ်ဂ့ၢ်တၢ်ကျိၤနမ့ၢ်တသ့ၣ်ညါလီၤတံၢ်လီၤဆဲးဘၣ်န့ၣ် နမ့ၢ်လဲၤတဲပှၤတဂၤန့ၣ်န့ၣ် ပှၤတဂၤန့ၣ် ကက့ၤတဲကဒါနၤလီၤ. ဒီးပှၤတဂၤမ့ၢ်က့ၤတဲကဒါနၤန့ၣ် နကသးထီၣ်အီၤ ဒီးနကသူၣ်ထီၣ်သးထီၣ်အီၤ, မ့ၢ်ဧါ. ဝဲဒၣ်ပကဲထီၣ်ပှၤကညီဒီး ပအိၣ်လၢသွံၣ်လၢထံ ပအိၣ်ဒီးသူၣ်လၢသး, တၢ်တူၢ်ဘၣ်ခီၣ်ဘၣ်အိၣ်ကိးဂၤဒဲးလီၤ. ပှၤမၤပှၤမ့ၢ်တဘၣ်ဒီး ပက့ၤမၤပှၤကညီ. အဃိသတးန့ၣ် တၢ်ယအဲၣ်ဒိးတဲတဟါညါအံၤန့ၣ် ယၤဒီးကၠီဆံၣ်သးကၠီန့ၣ် တမ့ၢ်လၢပသူၣ်ထီၣ်သးထီၣ် ပသူၣ်ဟ့သးဟ့ ပသူၣ်ဒိၣ်သးဖျိးသးတမ့ၢ်ဘၣ်. အဝဲနာ်က့အဝဲနၢ်ပၢၢ်ယၤလံ, ယၤနာ်က့ယနၢ်ပၢၢ်အီၤလံ. နာ်က့န့ၣ်န့ၣ် ခဲမုၢ်ဆ့ၣ်န့ၣ် ပကစ့တၢ်ဂ့ၢ်မး, ခဲမုၢ်ဆ့ၣ်ပကစ့တၢ်ဂ့ၢ် ဘၣ်ဃးလၢသုးခိၣ်တိတဲာ်, သုးခိၣ်တိတဲာ်အဝဲကဲန့ၢ်ပှၤစံၣ်ညီၣ်ကွီၢ်မး. မ့တမံၤလၢသုးခိၣ်တိတဲာ်ဒီး တမ့ၢ်ယတဲဆါအီၤယဲဘၣ်, ခီဖျိလၢယအဲၣ်ဒိးသ့ၣ်ညါ ယအဲၣ်ဒိးဆါကွၢ်အဝဲတၢ်သ့တၢ်ဘၣ်မး, ခီဖျိလၢအဝဲတဲလီၤထံကီၢ်ဂ့ၢ်န့ၣ် ယကနၣ်ကနၣ်ပူၤန့ၣ်န့ၣ် ယအဲၣ်ဒိးဆါကွၢ်အခိၣ်နူာ်တၢ်လီၤ. ယဖျးကွၢ်အီၤသ့ၣ်တၢ်လီၤ. တမ့ၢ်လၢယတဲဆါအီၤတမ့ၢ်ဘၣ်. ပှၤနီၤဒုးကဆိကမိၣ်လၢယတဲဆါသုးခိၣ်တိတဲာ်, တမ့ၢ်ယတဲဆါသုးခိၣ်တိတဲာ်ဘၣ်နီၤ. သုးခိၣ်တိတဲာ်ပြဲသးခဲလၢာ်နီၤ, ယတဲနၢ်ပၢၢ်သုတဟါညါအံၤ, တမ့ၢ်ယတဲဆါသုးခိၣ်တိတဲာ်ဘၣ်, တမ့ၢ်ယတဲဆါကၠီဆံၣ်သးကၠီဘၣ်. ခဲမုၢ်ဆ့ၣ်ဒီးပကစ့တၢ်ဂ့ၢ်, ကၠီဆံၣ်သးကၠီလၢသုးခိၣ်တိတဲာ် ပကစံးတၢ်ဂ့ၢ်ခဲမုၢ်ဆ့ၣ်, ဟါညါဒုး ခီဖျိလၢယအိၣ်လၢဟံၣ် အဝဲဒၣ်တၢ်ကၢၣ်အသးအဃိ ယဟဲအိၣ်ဘံယၤ, ဟဲအိၣ်ဘံယၤလၢ အဝဲဒၣ် လၢဘံယၤစဲမး မ့ၢ်ဧါ, ယတဲသုစုစ့လီၤ, ယၤဒ်ယတမ့ၢ်ပှၤသ့ဘၣ် ယတမ့ၢ်ပှၤဘၣ်ဘၣ်, မ့ၢ်ဧါ, နာ်က့ယတဲဒၣ်အကမၣ်အိၣ်ဒီး သုနၢ်ပၢၢ်န့ၢ်ယၤ, မ့ၢ်ဧါ, ယတဲဒၣ်မ့ၢ်ကမၣ်ဒီးဝံသးစူၤယၤလီၤ, ယဃ့ကညးသုလီၤ. ဘၣ်မနုၤလဲၣ်, စးထီၣ်တနံၤခါဆူညါမ့ၢ်ဧါ, ဘၣ်ဃးလၢတၢ်အ့ၣ်လိာ်ဆိးက့လၢ social media န့ၣ် ယတမၤလၢၤဘၣ်. ယပာ်လီၤယသးလၢယတအ့ၣ်လိာ်ဝီၤလိာ်သးလၢပှၤကညီလၢ social media ပူၤလၢၤဘၣ်. ဒီးယအဲၣ်ဒိးလၢပှၤကညီလၢအဃၣ်ဃၢၤသ့ၣ်တဖၣ်ကနၢ်ပၢၢ်စ့ၢ်ကီး ယၤန့ၣ် ယယိပာ်က့ၤပှၤကညီခဲလၢာ်လီၤ. ယပာ်လုၢ်ပာ်ပှ့ၤပှၤကညီခဲလၢာ်လီၤ. မ့ၢ်ဧါ, ပှၤလၢအဒိၣ်န့ၢ်ယၤမ့ၢ်ဂ့ၤ, ဆံးန့ၢ်ယၤမ့ၢ်ဂ့ၤ, ပှၤလၢအညါကၢ်န့ၢ်ယၤမ့ၢ်ဂ့ၤ, သးပှၢ်န့ၢ်ယၤမ့ၢ်ဂ့ၤ, ယယိပာ်က့ၤကိးဂၤဒဲးလီၤ. ယအဲၣ်ကိးဂၤဒဲးလီၤ. ဘၣ်မနုၤလဲၣ် ပကဲပှၤကညီဖိ, မ့ၢ်ဧါ, ပထံပကီၢ်တအိၣ်ဘၣ်, ပဟဲအိၣ်လၢပှၤထံပှၤကီၢ်လီၤ. ပဘၣ်အိၣ်ဒီးတၢ်ပာ်လုၢ်ပာ်ပှ့ၤလိာ်သး, ဘၣ်အိၣ်ဒီးတၢ်ပာ်ကဲလိာ်သး မ့ၢ်ဧါ. ပမ့ၢ်တအိၣ်ဒီးတၢ်ပာ်ကဲလိာ်သး, ပမ့ၢ်ထီဒုၣ်ထီဒါလိာ်သးန့ၣ်, လ့ၤတက့ၤပှၤကညီဖိတၢ်အဲၣ်တၢ်ကွံတအိၣ်ဘၣ်. အဃိသတးန့ၣ် ပှၤကညီဖိ, မ့ၢ်သ့မ့ၢ်ဘၣ်န့ၣ် ပာ်လုၢ်ပာ်ပှ့ၤလိာ်သး, နၢ်ပၢၢ်လိာ်သး, တဲလိာ်သးတၢ်ကတိၤလၢအမုာ်, တဘၣ်ဆူၣ်လီၤထူလိာ်သးလၢၤဒံး. တမ့ၢ်လၢယကဲသရၣ်လၢသုဖီခိၣ်တမ့ၢ်ဘၣ်, မ့ၢ်ဒီးယဟဲတဲနၢ်ပၢၢ်က့ၤ ဘၣ်ဃးလၢတၢ်ဂ့ၢ်တၢ်ကျိၤလၢကဲထီၣ်သးမ့ၢ်မဟါတဟါန့ၣ် သုးခိၣ်ဒိၣ်တဲ ယယိပာ်က့ၤနၤလီၤ. ကၠီဆံသးကၠီ ယယိပာ်က့ၤနၤလီၤ. ယကတဲပာ်စၢၤပှဲၤလီၤ, ခဲမုၢ်ဆ့ၣ်မး ပကစ့လိာ်သးတၢ်ဂ့ၢ်ဒီး ပကဒုးသ့ၣ်ညါက့ၤပှၤကွၢ်တၢ်ဖိခဲလၢာ်, အိၣ်ဆူၣ်လၢကီၢ်, မၤန့ၢ်အီၤခဲ.